ဟဲတဲယၤကိးနံၤဒဲးကိးနံၤဒဲး ယသးတခုဘၣ်ဘၣ်နီၤ. အသုဟးကိးပှၤကညီခါန့ၣ် အသုယဲၢ်ထီၣ်ယမံၤ ဟဲဝဲလီၤကနၣ်ကိးဂၤဒဲးနီၤ. ဘၣ်ဃးဒီးလၢဟဲပန့ၢ်စၢၣ်နီၤ ပှၤဟးလံၣ်အီၣ်တၢ်သ့ၣ်တဖၣ်န့ၣ်နီၤ ပှၤ နသုမ့ၢ်အီၣ်န့ၣ်အီၣ်နသုကစၢ်တဂၤ နသုတဘၣ်လိၣ်ဟးကွဲန့ၢ်လွဲန့ၢ်ပှၤကညီဘၣ်. အအံၤနီၤ ယကတဲပျးနသုနၢ်ဟူဧါ, နသုမ့ၢ်ဘၣ်သးသထ့န့ၣ် သထ့နသုတဂၤန့ၣ်နီၤ တဘၣ်လိၣ်ဟးကွဲန့ၢ်လွဲန့ၢ်ပှၤကညီဘၣ်. ကနၣ်အံၤတကိးခွါစီစီကတဲလီၤပျးဝဲဒၣ်နီၤ. နတဲဆိ ယဘၣ်တဲဧါ. ဘၣ်တဲယၤလီၤ. လဲၤတဲဆိပှၤကညီမ့ၢ်အါလီၤမးယကတဲ ဟဲနုာ်လီၤကိးလဲကိးဆဲမ့ၢ်အါနီၤ ဘၣ်ဃးဒီးလၢဒ်သိးပကတဲဒ်လဲၣ်နီၤ ပှၤကညီလၢဟးလံၣ်အီၣ်တၢ်နီၤ ဟဲက့ၤလံၣ်အီၣ်တၢ်တုၤလၢယိၤကီၢ်ပူၤ မ့ၢ်ဘျီန့ၣ် ဟးကွဲပၠးလၢပှၤမံၤဒိၣ်သၣ်ဒိၣ်နီၤ သုတဘၣ်လိၣ်ဟးကွဲဘၣ် ပှၤမၤတၢ်ဃံလၤဖိန့ၣ် ပာ်လၢအလီၢ် နသုတဘၣ်လိၣ်ဟးလံၣ်အီၣ်န့ၢ်တၢ်ကန့ၣ်တဂ့ၤနီၤ. ယကတဲပၠးနသုနီၤ ပှၤဟဲတဲယၤကိးနံၤဒဲးကိးနံၤဒဲး ယသးတခုဘၣ်ဘၣ် သုနၢ်ဟူဧါ. နီၤ ပှၤလၢအဘၣ်သ့ၣ်တဖၣ်န့ၣ် ဟဲတဲယၤကိးနံၤဒဲးကိးနံၤဒဲး ယသးတခုဘၣ်ဘၣ်နီၤ. နသုဟးလံၣ်အီၣ်လီတၢ် နသုဟးကွဲန့ၢ်ပှၤကညီန့ၣ် နၢ်ဟူဧါ. နသုဆိကမိၣ်ယၤလၢစ့ဖီနဘၣ်ယီၤ ပှၤဟဲတဲယၤလၢစ့ဖီနဘၣ်က့ၤအီၤ ဒီးပဘၣ်ဝဲပဘၣ်နွံကလီၢ်န့ၣ်ယါဒီး ဟဲက့ၤမၤခီစၢၤနီၤ ဟဲက့ၤမၤခီစၢၤဘျီန့ၣ်နီၤ ကွဲန့ၢ်လၢတၢ်ဃံတၢ်လၤကစၢ် ကွဲန့ၢ်လၢတၢ်ဃံတၢ်လၤကစၢ်နီၤ ဒီပုၢ်ဝဲၢ်သ့ၣ်နီၤ. ဘျီန့ၣ်နီၤ တကးဒံးဘၣ်နီၤ တဲန့ၣ် တဲပၠးဝဲဒၣ်လၢ အဝဲဒၣ်ဒ်လဲၣ် တဲပၠးဝဲဒၣ်လၢ ကန့ၣ်ကန့ၣ်နီၤ ပှၤနုာ်လီၤကမၣ်ဘၣ်ပှၤလၢာ်ကျိၣ်လၢာ်စ့ နသုမ့ၢ်ဘၣ်သးသထ့န့ၣ် သထ့ဒၣ်နသုဝဲန့ၣ်နီၤ. နသုတဘၣ်လိၣ်ဟးကိးပှၤကညီတဂ့ၤ သထ့အီၤတုၤနသုဖုဟၢဖၢပိာ်ဖးန့ၣ် ဘၣ်မနုၤဃိသးလဲၣ်န့ၣ်နီၤ ပှၤကညီတနီၤနီၤန့ၣ် အီၣ်တအိၣ်အီတအိၣ်ဘၣ် ဘၣ်ဟးဃ့န့ၢ်ပှၤစ့ ဘၣ်ဟးလိၣ်န့ၢ်ပှၤစ့ ဒ်သိးဆိကမိၣ်လၢကန့ၢ်အဂီၢ်န့ၣ် နၢ်ဟူဧါ. ကနဲပှၤအီၣ်တအိၣ်ဘၣ် ဘၣ်ဟးဃုန့ၢ်ပှၤစ့ ဘၣ်ဟးဂဲၤအီၣ်တၢ်လီၤကဒါနးတချုးဒံး. အနသုဟးလံၣ်ပှၤ ဟးလံၣ်အီၣ်ပှၤကညီ ဟးလံၣ်အီၣ်ပှၤကညီ ပှၤမ့ၢ်တဲလၢနသုလံၣ်အီၣ်တၢ် နသုကနၣ်တမုာ်ဘၣ်. မ့ၢ်ဘျီန့ၣ် ဝဲပပာ်လၢနသုကျါဘျီန့ၣ် ပှၤဟဲစးလၢပှၤ နပာ်က့ၤအီၤ ယပာ်ယ့ၤ နပာ်က့ၤအီၤ ပှၤမ့ၢ်ပတဲလီၤ ပတဲလီၤ. နသုလံၣ်အီၣ်ယၤနီၤ ယၤအံၤနၢ်ဟူဧါ ဟဲလံၣ်အီၣ်ကမၣ်ဘၣ်လၢယၤဒုး ဝဲန့ၣ်နကျဲကမၣ်လၢထးနၢ်ဟူဧါ ကျဲကတၢၢ်နဘုသးလၢ အကဲဝဲဒၣ် ပှၤမ့ၢ်တသ့ၣ်ညါ ပှၤကဆိကမိၣ်ဝဲဒၣ်မ့ၢ်နီၤ လါစ့ဖီန့ၣ် အကတဲလီၤလၢတၢ်ဂ့ၢ်တခါအံၤ တဘျုးသီလံစဲးတၢ်သးမ့ၢ်နီၤ ပှၤမ့ၢ်တသ့ၣ်ညါ ပှၤကဆိကမိၣ်လၢအဝဲတဲမုာ် အဝဲတဲမုာ် အဝဲတဲဘၣ် အဝဲတဲမုာ် ပှၤကဆိကမိၣ်ယါန့ၣ်မ့ၢ်နီၤ နီၢ်နီၢ်န့ၣ်တမ့ၢ်ဘၣ်နီၤ ယအိၣ်ခီၣ်ထံးန့ၣ် ယသ့ၣ်ညါ မုၢ်ဟါလီၤ မုၢ်ဟါလီၤန့ၣ်မ့ၢ်နီၤ ပှၤဟဲစဲးဖိလၢအအိၣ်လီၤ ပှၤလၢအအိၣ်ယိၤကီၢ်သ့ၣ်မ့ၢ်ဂ့ၤ အိၣ်လၢကီၢ်ချၢသ့ၣ်မ့ၢ်ဂ့ၤနီၤ ပှၤဟဲစဲးလၢအအိၣ် ပှၤတဲပၠးအဝဲဘၣ်ကလဲၣ်ကလဲၣ်န့ၣ် ဝံၤလီၤဒီး မုၢ်ဝါထီၣ်ဒီးပှၤတဲကအိၣ်ခီၣ်ထံး ကနၢ်ဟူမးမး အဃိန့ၣ်မး အဟဲတဲပၠးနသုမ့ၢ်နီၤ ဘၣ်မနုၤလဲၣ်န့ၣ် ပှၤဟဲတဲကိၢ်လၢာ်ထီၣ်အသုသး ပှၤအဲၣ်ဒိးလၢတဲမ့ၢ် ဘၣ်ဒီးအဝဲမ့ၢ်တဲန့ၣ် ပှၤကွၢ်အါတကဲးဝဲန့ၣ် ပှၤလၢဘၣ်ဃးဃၢၤဘၣ်န့ၣ် တဲဟီတဲဟီ အမ့ၢ်တဲလဲၤလိာ်ယါန့ၣ် အဃိန့ၣ် လါစ့ဖီတုၤတကဲ လါစ့ဖီဟဲတဲကိးဝဲကကါအံၤမ့ၢ်နီၤ နီၢ်ပှၤကဆိကမိၣ်လၢဟးတဲမူသူဒီးဟးတဲမုၢ်ကီၢ်တၢ်တမ့ၢ်ဘၣ်နီၤ ဝံၤလီၤန့ၣ် အဝဲလၢယသ့ၣ်ညါထွဲန့ၣ် ယကတဲတမံၤနီၤ အကဲဝဲဒၣ်ဖဲမဟါန့ၣ်မ့ၢ်နီၤ ပှၤလၢ အလံၣ်အီၣ်တၢ်တဖၣ်န့ၣ်မ့ၢ်နီၤ အဝဲ အသုတဲသကိး ဟဲက့ၤမၤခီစၢၤလၢယိၤကီၢ်တဖှဲး ဟဲက့ၤမၤခီစၢၤလၢယိၤကီၢ်န့ၣ် ပှၤတၢ်ဃံတၢ်လၤလဲၤဘၣ်ဒီဒူၣ် နသုမ့ၢ်ဘၣ်သးမၤန့ၣ်ယါ မၤလၢအတဘၣ်ဒိဘၣ်ထံးပှၤကညီတၢ်ဃံတၢ်လၤဘၣ်. နသုမ့ၢ်ဘၣ်သးမၤတၢ်တခါန့ၣ် မၤလၢအကဲဘျုးခါဆူညါန့ၣ် တၢ်လၢအကကဲဘျုး နသုတဘၣ်ဆိကမိၣ်လၢပကသ့ၣ်ညါက့ၤယါ သုဘၣ်မၤဘၣ်တၢ်ကန့ၣ် ပကသ့ၣ်ညါက့ၤလၢကကဲထီၣ်တၢ်ကန့ၣ် တၢ်ကန့ၣ်သုတဘၣ်လိၣ်မၤဘၣ် ဟးဂီၤပှၤတၢ်ဃံတၢ်လၤဖိအမံၤသုနၢ်ဟူဧါ. ဝံၤလီၤမး ယတဲဖဲမုၢ်ကီၢ်အူန့ၣ်မ့ၢ်နီၤ အကဲဝဲဒၣ်အတဲ ပှၤလၢအသုဟဲက့ၤလံၣ်တၢ်တဖၣ်န့ၣ်လီၤယၤ ဘၣ်တဲယၤန့ၣ်လီၤယၤ ဘၣ်မနုၤလဲၣ်န့ၣ် အသုတဲသကိးလိာ်သး အတဲဝဲဒၣ်လၢ လါစ့ဖီတဲလီၤတၢ်န့ၣ် အသုထံၣ်ဝဲလံ အဃိန့ၣ် အသုတူၢ်ဝဲတန့ၢ်ဘၣ်. မ့ၢ်မ့ၢ်ဒီး အသုတၢ်မၤဟးဂီၤယါန့ၣ် အသုဟးလံၣ်တၢ်တၢ်မၤ အလံၣ်တၢ်တၢ်မၤတခါန့ၣ် ဟးဂီၤယါန့ၣ် အခီပညီန့ၣ် အဃိန့ၣ် အကကမၤဘၣ်ဒိဘၣ်ထံးဝဲလါစ့ဖီ အသုကၠီမဒုဘၣ်ဝံၤလံ ကမၤဘၣ်ထံးဝဲန့ၣ် ယဒီးတၢ်ဖံးတၢ်မၤသ့ၣ်မနုၤန့ၣ် ယကနၣ်ဒီး အကမၤဝဲတမျိုးမျိုး အသုတဲသကိးလိာ်သးယါန့ၣ်မ့ၢ် အဃိန့ၣ် ပဘၣ်ပလီၢ်သးမး အသုတဲဝဲန့ၣ် ပနၢ်ဟူချိးမးနီၤ အသုတဲလၢအသုဖှဲးကျါန့ၣ် မ့ၢ်မ့ၢ်န့ၣ် အသုကတဲပျံၤဘၣ်သးဝဲလၢအဝဲ အသုပဟးတဲမ့ၢ်အါထီၣ်န့ၣ် အသုတၢ်မၤန့ၣ် ကဟးဂီၤ အသုဟးလံၣ်အီၣ်ဝဲညီတအိၣ်လၢၤဘၣ် အသုသးကိၢ်ဝဲယါန့ၣ် ယကနၣ်န့ၣ် ယဒုး ယတပျံၤဘၣ်မ့ၢ် ယကနၣ် န့ၣ် ဆိကမိၣ်ယါလီၤန့ၣ် ပှၤတဲနၤယါန့ၣ် နဘၣ်ပလီၢ်သး ယတပျံၤ ကပျံၤမးမတၤဒုလီၤ. ပှၤကမျၢၢ်ဖိမ့ၢ်အိၣ်လၢပအိၣ်တကပၤန့ၣ် ဝံၤလီၤမး ဘၣ်ပျံၤတၢ်တအိၣ်နီတမံၤ. တၢ်ဖိတၢ်လံၤဒီး ပဆါအနံၣ်ပှဲၤပှဲၤ ပှၤဖျဲးပှၤအနံၣ်ပှဲၤပှဲၤအံၤ ပှၤကၠီၤထီၣ်ကၠီၤလီၤရူပူၤ ပှၤကၠီၤထီၣ်ကၠီၤလီၤရူပူၤမး ပှၤဟဲမၤဘူးပှၤတဘူၣ်ဒီး ပတၢ်ဖိတၢ်လံၤဒီးအိၣ်ဒီး ကၠီၤမုၢ်ဒုးဒီးအိၣ်ဒီးအနံၣ်ပှဲၤပှဲၤအံၤမး ပှၤမၤတန့ၢ်ဒီး ပှၤတဲဆါလဲၤလိာ်ပံမးဒီး ပှၤခွဲးတဲာ်ခွဲးတာ်မးတဘူၣ်ဒီး ပှၤလဲၤစံးမး ပှၤလဲၤစံးကစုမၤကစုလီၤဒီး မၤဒၣ်ဝဲဘၣ်လီၤ. တၢ်မ့ၢ်ဒီးအကမၤဝဲလၢတၢ်ဖိတၢ်လံၤဧါ ကမၤလၢမနုၤလၢပ တဲဝဲဒုးတဲပလီၢ်ဝဲဒ်န့ၣ်ဘၣ် ဘၣ်သးလၢယပျံၤတၢ် ယတပျံၤတၢ်ဘၣ် ယမၤတၢ်ခံတၢ်လၢနံၣ်ပှဲၤပှဲၤ ယလဲၤလိၤလိၤအီၣ်လိၤလိၤ ယမၤတီတီအီၣ်တီတီလီၤနၤမး. နီၢ်နီၢ်န့ၣ် အဘၣ်သးဝဲလၢပတဲ တဲဂ့ၤနသုန့ၣ် ပတဲလီၤ ဘၣ်ဆိလၢကစၢ်ဖးသူ အဘၣ်သးဝဲလၢပတဲလၢတဂ့ၤမး အတၢ်ဂ့ၢ်တၢ်ကျိၤတခါအံၤန့ၣ် တဲတဂ့ၤယၤလီၤ နမၤခါနမၤဂ့ၤဒီး နဟဲကိးန့ၢ်ဝဲညီနတဲသ့မးဒီး လၢနမ့ၢ်တဲလီၤလၢနပှၤဟးလံၣ်အီၣ်ဝဲညီအလီၢ်တအိၣ်လၢၤမး ပှၤသ့ၣ်ညါမ့ၢ်လၢာ်လီၤ. အဲၣ်ဒိးလၢနတဲလဲၤကလဲၤလံၣ်အီၣ်ဝဲဒံးဘၣ်ဒီးတၢ်န့ၣ်လဲၤသးယါန့ၣ်မး ပှၤကီၤလၤဝါ ယဆဲးပၠးလၢကီၤလၤဝါမးန့ၣ်အံၤ ပှၤကီၤလၤဝါမးန့ၣ် တၢ်သ့ၣ်တဖၣ်န့ၣ် အကဲတၢ်လံၤလီၤ. အဝဲပှၤလၢအဝဲကီၢ်ချၢသ့ၣ်မနုၤန့ၣ် အသုဘၣ်ဖးယံာ်လံ တၢ်မ့ၢ်အသုတတဲလီၤဝဲဝဲ ပှၤတသ့ၣ်ညါယံာ်ဝဲ ကန့ၣ်ဒ်ဧါ. နၢ်ဟူဧါ. နာ်က့သ့ၣ်ဒုး အဝဲပှၤလၢအလံၣ်အီၣ်တၢ်တဖၣ်န့ၣ် ပတဲလီၤတၢ်ခဲအံၤ တဲဒၣ်လၢပကနၣ်တကျၢၤဘၣ် ပတကၠီၤမ့ၢ်ဒုဘၣ်ယဲန့ၣ်မးနီၤ. နသုဟဲကိးတၢ်န့ၣ်မးနီၤ တထံၣ်လၢနသုတတဲဘၣ်န့ၣ် အကပတိၢ်သ့တၢ်မၤခဲ နသုတတဲနီတဘျီဘၣ်. နသုတဲလၢအထုးထီၣ်က့ၤန့ၣ် တလါတဘျီတလါတဘျီယဲမး ပှၤကနၣ်ဒီးတၢ်ပှၤကညီမ့ၢ်ဒုး အတၢ်ဘၣ်ဆဲးလၢကျိၣ်စ့ကျဲန့ၣ်မးနီၤ အတၢ်လိၣ်သီအတၢ်လိၣ်ဟံးအိၣ်မးနီၤ. အဃိန့ၣ် နသုဟဲတဲကနဲနဲ ပှၤဘၣ်သးလဲၤလဲၤလီၤ လၢပှၤကဘၣ်ဒိကျဲတစဲးမး နသုတတဲဘၣ်အဃိန့ၣ် ပှၤမၤဘၣ်ယဲန့ၣ်မးနီၤ. ပှၤမၤဘၣ်ပှဲၤဒၣ်ဒုး ပှၤအဝဲအံၤမးနီၤ လၢစ့ဖီသ့ၣ်ဘၣ်ဒီးလီၤတံၢ်ဒီး တမ့ၢ်လၢအသုလီၤကီကဒါက့ၤလၢယံၤဘၣ်. အဲၣ်ဒိးသ့ၣ်ညါပှၤကညီဖိလၢတသ့ၣ်ညါဘၣ်တဖၣ်န့ၣ် တဘၣ်ဘၣ်တယီၤတဖၣ်န့ၣ် ပလီၢ်သးကသ့အဂီၢ် ပတဲလီၤသ့ၣ်ယၤလီၤ. နီၢ်နီၢ်န့ၣ် နသုမ့ၢ်ပတိၢ်န့ၣ် ပတတဲဘၣ်. နသုတဲတၢ်အပိၢ်န့ၣ် နသုတပတိၢ်ဘၣ် နသုကမၤအါထီၣ်အဃိန့ၣ် ပဟဲတဲသ့ၣ်ဒၣ်လီၤ. နသုတဲလီၤတၢ်ပိၢ်န့ၣ် လၢပှၤကနၣ်တကျၢၤဘၣ်ဝဲ တၢ်အကဲတၢ်လံဒီး နသုသ့ၣ်ညါဒီး အကဲတၢ်လံဒီး နသုမၤန့ၣ် နသုတဲပူၤဖျဲးလီၤ နသုကစၢ်သးလဲၤလိာ်ပံမဲာ် နသုဘၣ်မတၤဒ်လဲၣ်ဟါ. နသုမ့ၢ်ဘၣ်သးသထ့န့ၣ် သထ့ နသုန့ၣ် နသုဘၣ်သးကဲဒိၣ်န့ၣ် ကဲဒိၣ် နသုန့ၣ် ဟးကိးပှၤညီတဂ့ၤ. လူၤလဲၤယဲနာ်မ့ၢ်ခိးလၢဘၣ်လၢ အဝဲန့ၣ်နီၤ အတဲလီၤတၢ်အိၣ် အပိာ်ခွါတဂၤန့ၣ် အတဲလီၤတၢ်အိၣ် အိၣ်ဒီးအပိာ်မုၣ်တစးဂၤဒံးဘၣ်ညါ ဟဲက့ၤလီၤ ဟဲက့ၤလီၤမၤခီဆၢန့ၣ် ပှၤတ့ထီၣ်သုတၢ်ဂီၤန့ၣ် သုကဘၣ်ထံၣ် ပှၤဟဲကးယၤကိးနံၤဒဲးကိးနံၤဒဲး ယသးတခုဘၣ်ဘၣ် သုနၢ်ဟူဧါ. ပှၤဟဲတဲလီၤစ့ၢ်ကီးအိၣ်မး ပှၤဟဲတဲတၢ်တဖၣ်န့ၣ်သ့ၣ်လၢအသုဘၣ်ဒိမး အသုဟဲတဲဝဲ ဝံၤလီၤန့ၣ် အသုတဲလၢတဲလီၤဟီတဲလီၤဟီ အသု ใช่ အဝဲထံၣ်ဝဲလၢပှၤ အဝဲလၢစ့ၢ်ကီးမ့ၢ်တဲအီၤ ယဘၣ်ပၠးန့ၣ် ယဘၣ်ပၠးန့ၣ် ယဘၣ်ပၠးလံန့ၣ် ပှၤဟဲကးပၠးယၤဒံး ပှၤကးဝဲ ပှၤ ကးမးတကးဘၣ် ကၠီတဂၤန့ၣ် အတဲလီၤတၢ် အဝဲ ကနၣ်ဝဲတရှဲဘၣ်မးနီၤ ယကစၢ်န့ၣ် ယဟဲတဲရှဲထီၣ်က့ၤဘၣ်လဲၣ် အဝဲဘၣ်သးလၢ ယကတဲရှဲတၢ်ဂ့ၢ်တခါအံၤ ယနၢ်ပၢၢ်လီၤမး အကဲဝဲဒၣ် ဘၣ်မနုၤဃိသးလဲၣ် အခီပညီဒ်သိးဒီး ယၤအံၤနီၤ ပှၤဟဲလံၣ်အီၣ်ယၤဝံၤဘျီန့ၣ်ယၤ ယတကၢတၢ်နီတမံၤဘၣ်နီၤ ယတဟးကိးပှၤကညီက့ၤဘၣ်နီၤ ပှၤဟဲကးယၤသ့ၣ် ယတကနၣ်ဃုာ်က့ၤဘၣ် ဘၣ်မနုၤဃိသးလၢယဘၣ်တၢ်လံၣ်ဝံၤသၢသီန့ၣ် ပှၤဟဲတဲယၤတဂၤ ပှၤတဂၤန့ၣ်ယၤန့ၣ် အဘၣ်တၢ်လံၣ်န့ၣ် အဘၣ်ပာ်လၢ ဟဲဘၢမနုၤလဲၣ် တမ့ၢ်လၢဟဲဘၢန့ၣ်ဆၢဒံးဘၣ်ခါန့ၣ် အဘၣ်ဃးပာ်လံယါန့ၣ် ဘျီဒုးယၤန့ၣ် ယတကနၣ်ဃုာ်လၢၤဘၣ် ယတကနၣ်ဃုာ်လၢၤဘၣ်န့ၣ် အဝဲသ့ၣ်ဟဲစဲးယဖိ ဟဲလူၤကိၢ်သးလၢယက့ၤန့ၢ်က့ၤယၤ ယတလီၤကီက့ၤလၢၤယါန့ၣ် ဒ်ယၤ ယတကနၣ်ဃုာ်ဘၣ် န့ၢ်အီၤဒီးဝံၤ တန့ၢ်အီၤဘၣ်ဒီးဝံၤ အၢန့ၣ် က့နွံကလီၢ်န့ၣ် ယထုးဒီးဘၣ်တဘျီလီၤ. ယက့လၢာ်နွံကလီၢ်န့ၣ် ယထုးဒီးဘၣ်တဘျီလီၤနီၤ. ယထုးဒီးဘၣ်တဘျီန့ၣ် မ့ၢ်န့ၣ် ဟဲဃ့ယပာ်နီၣ်ဂံၢ်ကဆၢန့ၢ်ယၤနီၤ. ယကစၢ်ထုးထီၣ်တမ့ၢ်ဘၣ်. လၢဟူလၢဟး ယဆှၢလၢအသုအိၣ်လဲၤကၠီ ယဝၢ်တသ့ဘၣ် ယဖီၣ်တသ့ဘၣ် ယမၤတသ့ဘၣ် ယကတကွၢ်ဃုာ်ဘၣ် ယလိၣ် ယဝၢ်လီၤဝံၤဘျီန့ၣ်ဝံၤလီၤ ဟဲလံၣ်အီၣ်ယၤဝံၤဘျီန့ၣ်ဝံၤလီၤ. သၢသီအတီၢ်ပူၤန့ၣ် ပှၤဟဲတဲ ပှၤဟဲတဲပလီၢ်ယၤမး ဒ့မုၣ် ယဘၣ်ယထုးထီၣ်တန့ၢ်ဘၣ်နီၤ. ဘျီန့ၣ် အဝဲဒၣ်ယၤန့ၣ်ယၤ ဖဲယလဲၤတဲဒၣ်လၢအသုမးနီၤ မ့ၢ်ကစၢ်လဲၣ်နသုတၢ်တခါအံၤ အသုကစၢ်တဲဝဲဒၣ်န့ၣ်လၢအဘၣ်လီၤ. ယၤန့ၣ်ယၤ အဝဲတဲဝဲဒၣ်လၢ တၢ်တခါန့ၣ် အဝဲသ့ၣ်နၢ်တပၢၢ်ဘၣ်. နသုတဲခါဒီး ပှၤနၢ်ပၢၢ်အဃိသတးန့ၣ် ပှၤဝၢ်လီၤ. အအံၤဘျီဒီး နသုတဲကဒါလၢ အဝဲအကပတုာ်သးနီၤ ထုးထီၣ်က့ၤတန့ၢ်လၢၤဘၣ်. လၢနသုကကိးပှၤညီခါန့ၣ် ဘၣ်မနုၤဃိသးလၢနသုတတဲကန့ၣ်ဘၣ်လဲၣ်. ဟါ ဘၣ်မနုၤဃိသးလၢနသုတတဲကန့ၣ်ဘၣ်လဲၣ်. နသုတဲအီၤလၢနသုစ့န့ၣ် နသုဟးပာ်လီၢ်တအိၣ်ဘၣ် နသုသးကညီၤဝၤကညီဖိ နသုဘၣ်သးလၢပှၤကဲဒိၣ်ဒ်သိးနသု နသုမ့ၢ်ကဲဒိၣ်ဘၣ်သးန့ၣ် ကဲဒိၣ်တုၤလၢနသုဟၢဖၢသဲဖးန့ၣ် တဘၣ်လိၣ်ကိးပှၤကညီဘၣ် တဘၣ်လိၣ်ကိးပှၤဃၣ်ဃၢၤဘၣ်. ယဘၣ်နၢ်ဟူဒၣ်ကိးနံၤဒဲးကိးနံၤဒဲး ယသးတခုဘၣ်ဘၣ် သုနၢ်ဟူဧါ. တၢ်မ့ၢ်အီၤန့ၣ်နီၤ ဖဲမုၢ်ကီၢ်အူ လါစ့ဝါတဲဝဲဒၣ်လၢအဝဲထုးထီၣ်က့ၤန့ၢ်တဝီန့ၣ်မးနီၤ အတဘၢၣ်စၢၤကအိၣ်တလါဘျဲၣ်ယနၤယကနၣ် အကဲဝဲဒၣ် ဟးယံာ်လံက့တခါန့ၣ် အကဲဝဲဒၣ်မနုၤလဲၣ်န့ၣ် အကဲမနုၤလဲၣ်န့ၣ်မးနီၤ အကဲဝဲဒၣ်လၢ ဒ်သိး နမ့ၢ်ပာ်လီၤစ့7000 ဒ်မနုၤနၤ ဖဲ 1000 ဘျဲၣ်န့ၣ် နက့ၤန့ၢ်ကဒါ အတထီၣ်လၢၤဘၣ် အဝဲ မ့ၢ်မ့ၢ်သိးအတခွဲးနၤလီၤမ့ၢ်နီၤ, နက့ၤန့ၢ်ကဒါယါလီၤ, နကက့ၤန့ၢ်ပှဲၤပှဲၤလၢနစ့ယါဒီးနပာ်လီၤန့ၣ် လၢဝဲကျဲတအိၣ်ဘၣ်တခါန့ၣ် ယကတဲပၠးနသု, ဒ့မုၣ်တဂၤနီၤ အအံၤတမ့ၢ်ဟဲပန့ဆၢဘၣ် အတၢ်န့ၣ်လၢ ဘုၣ်ကျီၢ် ဘုၣ်ကျီၢ်လၢ phone ပူၤ သုနၢ်ဟူဘၣ်ဘျီဘျီဟါ, ဘုၣ်ကျီၢ်လၢ phone ပူၤဘျီန့ၣ်နီၤ ပှၤဟဲကိးဟဲကိးဟဲကိးဘျီန့ၣ် အဝဲမၤဝဲဒၣ်လၢအမၢပူၤဒၣ်လီၤ. မၤဝဲလၢအမၢပူၤလီၤန့ၣ် စ့ဝၢ်လီၤ စ့ဝၢ်လီၤလီၤဒုး နသရၣ်လဲၤဆွံလီၤ 1000 ဘျဲၣ် ကဲထီၣ်အတၢ်န့ၣ်ကဲထီၣ် 2000, ဘုၣ်ကျီၢ်လၢ phone ပူၤနီၤ, မ့ၢ်ဘျီဒီး အကျီၢ်အစ့ယၤလၢလီၤမၢ်ဝဲဒၣ်န့ၣ် ဘၣ်ဝဲတၢ်လံၣ်န့ၣ် နဆိကမိၣ်ပယၤစးဒ်အဘၣ်အတၢ်န့ၣ်သ့, မဟါကီးန့ၣ် ပထီၣ်ဒိဝဲတၢ်ဂီၤမူတခါနီၤ, အဝဲတဲပလီၢ်ဝဲလၢတၢ်ဂီၤမူတခါန့ၣ် ယကကွံာ်လီၤဧါ ယကဒိဒံးနီၤ, ဘၣ်ဃးလၢကျဲလၢအတဂ့ၤဘၣ်သ့ၣ်တဖၣ်အံၤန့ၣ် ယကပာ်ဖျါထီၣ်ဒံး, နဟူဧါ, နသုဘၣ်သးမၤယၤမတၤဒုလဲၣ် နသုမၤပယၤစးတထံၣ် နသုတဘၣ်ဘၣ်န့ၣ်ညါဟါ, နသုကူၣ်ထီၣ်ဖးထီၣ် နသုကြိၣ်ဝံၤန့ၣ် ပှဲၤဂၤလဲၣ်. ယစ့ 7000 န့ၣ်နီၤ, ယစ့ 7000 န့ၣ် ယထၢနုာ်လီၤန့ၣ် နဟူဧါ, ယတဟးကိးဘၣ်ပှၤကညီနီတဂၤဂၤဘၣ်, ယတချုးယတဒၣ်ဘၣ်, ယတကျၢၤသံလိာ်သးဒီးတၢ်တဒူၣ်န့ၣ်ဘၣ်, တၢ်လၢယၤအံၤနီၤ phone သ့ၣ် ယဆီၣ်တဘၣ်ဘၣ် ယမၤတသ့ဘၣ်, ယဆီၣ်ဘၣ်ထဲ Facebook လီၤ. နတကိးဘၣ်ပှၤကညီဘၣ်န့ၣ်မ့ၢ် လါစ့ဖိအတကိးဘၣ်ပှၤကညီနီတဂၤဘၣ်နီၤ, တၢ်မ့ၢ်အဝဲဟးကိးပှၤကညီလၢအဂၤန့ၣ် အဝဲတဲလါစ့ဖိမးပာ်ဒံး, လါစ့ဖိမးပာ်ဒံး အဟးတဲဝဲတၢ်တဲဘျီန့ၣ် အဟးကိးပှၤဃၣ်ဃၢၤမး လၢဃုာ်လၢစီဆှံနီၤ, ဒ်သိးအလဲၤတဲစီဆှံမး ယၤန့ၣ်ယၤ ယတဟးကိးပှၤကညီဘၣ်, နာ်က့အဝဲသ့ၣ်ဟးယၢၤထီၣ်ယမံၤ, လၢအသုဟးကိးပှၤကညီခါန့ၣ် အသုဟးယၢၤထီၣ်ယမံၤ, ယကစၢ်န့ၣ် ယတဟးကိးပှၤကညီဘၣ်. အသုဟးကိးပှၤကညီခါန့ၣ် အသုယၢၤထီၣ်ယမံၤ, အသုလဲၤကိးစီၤအဲၣ်နီၤ, ပဒိတၢ်ဂီၤမူတခါန့ၣ်နီၤ ယကတဲပၠးနသုနီၤ, ယဒိတၢ်ဂီၤမူတခါန့ၣ် စီၤအဲၣ်တဲလီၤတၢ်သ့ၣ်တဖၣ်န့ၣ် ပဒိတၢ်ဂီၤမူန့ၣ် အဝဲန့ၣ်စီၤအဲၣ်အတၢ်လဲၤခီဖျိ, လၢအဝဲသ့ၣ်ဟဲကွဲန့ၢ်လွဲန့ၢ်စီၤအဲၣ်ခါန့ၣ် စီၤအဲၣ်တဲဖျါထီၣ်တၢ်သ့ၣ်တဖၣ်န့ၣ် နီၤ လါစ့ဖိကတဲပၠးနသုနီၤ, အဝဲန့ၣ်ရှဲရှဲဖိလီၤနီၤ, ဘၣ်မနုၤဃိသးဒီး ပဘၣ်ဆၢထၢၣ်လၢပှၤကမျၢၢ်ဖိအဂီၢ်လီၤ. တၢ်မၤတခါအံၤနီၤ, နသုမၤတၢ်န့ၣ် ပှၤမ့ၢ်ထံၣ်ကမၣ်လၢယၤ နသုဟးယၢၤထီၣ်ယမံၤယသၣ်ဒုး လ့ၤတက့ၤယတူၢ်လိာ်တန့ၢ်ဘၣ် ယကတဲနသုကန့ၣ်လီၤနီၤ. နသုဆိကမိၣ်လၢ ကန့ၣ်ကန့ၣ် ကွၢ်ယၤအံၤနဟူဧါ, နသုဟဲဘၣ်လၢယအိၣ်န့ၣ် ယစ့လၢ 7000 န့ၣ် နသုကျဲကမၣ်လံနဟူဧါ. တၢ်မူတခါအံၤနီၤ, တၢ်မူတခါအံၤ ပဒိဟဲထီၣ်ဖဲမဟါလီၤမးနီၤ, အကဲဝဲ တၢ်ဟ့ၣ်ပလီၢ်အံၤ နုာ်လီၤကွၢ်ကိးဂၤဒဲးနီၤ, အံၤ တၢ်သ့ၣ်တဖၣ်အံၤနီၤ, အံၤကွၢ်အံၤ လီၤဖျၢၣ်န့ၣ်ကမၣ်တစဲးအိၣ်နီၤ, တၢ်ဟ့ၣ်ပလီၢ်နာ်က့ကွဲးလီၤလၢတၢ်ဟ့ၣ်ပလီၢ်နီၤ, အံၤ တၢ်ဟ့ၣ်ပလီၢ်နီၤ, အံၤ နုာ်လီၤကွၢ်တၢ်ဂီၤမူတခါအံၤလၢ YouTube ပူၤန့ၣ် channel စီစီနီၤ. အကဲဝဲဒၣ် တၢ်ဂီၤမူတခါန့ၣ်မးနီၤ, အကဲဝဲဒၣ် နသုကွၢ်ကွၢ်န့ၣ် နီၢ်နီၢ်န့ၣ် လဲၤသးဒ်သိးနီၢ်ကီၢ်ကီၢ်လီၤ. ဝံၤလီၤန့ၣ်နၤ အကတပျၢ်သးလၢအဝဲ ပတဲဒၣ်ဘၣ်တလၢာ်ဘၣ်တစဲးအိၣ်သ့ၣ်တၢ်လီၤ. နကွၢ်ကွၢ် အခီပညီလဲၤသးဒ်သိးနီၢ်ကီၢ်ကီၢ်လီၤ. ဒ်သိးပှၤဟဲကွဲအသုန့ၣ် ယကးန့ၢ်အတၢ်တဲလီၤဒုန့ၣ် ယက့ၤဒိကဒါမးနီၤ. ကကန့ၣ် နသုကွၢ်စၢၤကွၢ်တၢ်မူတခါန့ၣ် ယဆိကမိၣ်န့ၣ် နသုမ့ၢ်ကွၢ်ဒီး နသုကသ့ၣ်ညါအခီပညီလၢပှၤလံၣ်တၢ်ကျဲလီၤမးနီၤ. တၢ်မ့ၢ်ပှၤလၢဟဲကွဲမုာ်တၢ်တဂၤန့ၣ် အတဲဒၣ်လၢတၢ်ချၢန့ၣ်မုာ်န့ၢ်န့ၣ်ဒံး ကကန့ၣ် တၢ်မူတခါန့ၣ် သုလဲၤကွၢ်စၢၤပှၤလၢကိးတၢ်ဖိတကိးဘၣ်ဒံးဘၣ်န့ၣ်မးနီၤ, ဝံၤလီၤနသု like share ကိးလဲကိး share ပၠးမ့ၢ်အါဝဲ ထံၣ်ဘၣ်ဒၣ်ဝဲမ့ၢ်အါ နသု YouTube ပှဲၤဖျၢၣ်ဒီး ဆွံလီၤကိးဖျၢၣ်ဒဲး နသုက့ၤတ့ၢ်လီၤလၢ Facebook န့ၣ်တခါန့ၣ် ဟ့ၣ်ဒိၣ်ခွဲး နီၤ, ယဟ့ၣ်လီၤနသုတၢ်ခွဲးတၢ်ယာ်လၢတၢ်တခါအံၤန့ၣ် တ့ၢ်လီၤန့ၢ်လၢ YouTube ပူၤကိးဖျၢၣ်ဒဲး လၢ Facebook YouTube တန့ၢ် လၢ Facebook လၢ Facebook န့ၣ် သုတ့ၢ်လီၤတၢ်ခါန့ၣ် နသုဖၠးန့ၢ်တကးကး သုတ့ၢ်လီၤန့ၣ်တၢ်ခါန့ၣ် ပဒိလၢအါဂၤအဂီၢ်လီၤ. ပတကွၢ်တၢ်တမံၤ ပလိၣ်ဘၣ်လၢအါဂၤအဂီၢ် ယကတဲပၠးနသုနီၤ, အသုအိၣ်လၢကီၢ်ချၢနီၤ ဟဲက့ၤဘၣ်ဒိပှၤကီၢ်ချၢမံၤထဲလဲၣ်, ယကတဲပၠးနသုနီၤ. နသုအိၣ်လၢကီၢ်ချၢဟဲက့ၤ ပမ့ၢ်တဲလၢကီၢ်ချၢန့ၣ် အဘၣ်ဒိပှၤကီၢ်ချၢမံၤထဲလဲၣ်, ပှၤကညီလၢအိၣ်လၢကီၢ်ချၢန့ၣ် စါလဲၣ်, ယကတဲပၠးနသုနီၤ. နသုဟဲက့ၤဘျီန့ၣ်နီၤ, နသုဆိကမိၣ်လီၤနသုသးလၢနသုအီၣ်ဘၣ် နသုမၤဘၣ်လံလၢနသုလဲၤတဆီတဆီတဆီန့ၣ်, အတကဲဘျုးဘၣ်န့ၣ် ဘၣ်မနုၤဃိသးလဲၣ် နသုဘၣ်ကိးပှၤကညီဒံး နီၤ. အအံၤန့ၣ် ပှၤလၢကျိၣ်လၢစ့ဒီဒူၣ်ဒီထၢ မုၣ်ကမဲဖိဃဲနီၤ, ပှၤကညီလၢစိလီၤခိၣ်မၤအီၣ်ကပှ့ၤဟံၣ်ကပှ့ၤဃီ ကတ့ဟံၣ်ကတ့ဃီ လၢကျိၣ်ဖိစ့ဖိဘၣ်လဲၤက့ၤလၢတၢ်ခီလီခီလီအပူၤန့ၣ် နသုမၤစၢၤပှၤကညီန့ၣ်တဂၤဂၤနီၤ. မ့မ့ၢ်ဘၣ်လၢ okay ယၤအံၤမ့ၢ်နီၤ ယစ့ 7000 န့ၣ်နီၤ ကဲဝဲယတၢ်မုၢ်လၢ်တခါ, စ့ 7000 မ့မ့ၢ်ပှၤဂၤဂီၢ်န့ၣ် ကဲတၢ်မုၢ်လၢ်ဖးဒိၣ်တခါညါ, ပှၤကညီလၢတအိၣ်ဘၣ်သပှၢ်ကတၢၢ်န့ၣ် နသုဆိကမိၣ်န့ၢ်ပှၤဂီၢ်က့ၤဧါန့ၣ်, တၢ်ကဲဘျုးထဲလၢကစၢ်အဂီၢ်လီၤမ့ၢ်, မ့တမ့ၢ်တၢ်ကဲဘျုးထဲလၢကစၢ်အဂီၢ်ဘၣ်န့ၣ် တဟးကိးပှၤကညီကန့ၣ်ဘၣ်, ဟးကိးပၠးလၢပှၤမံၤအိၣ်မံၤအိၣ်, ဟဲက့ၤကိးပၠးပှၤတၢ်ဃံတၢ်လၤကစၢ် ပှၤလဲၤဒီဒူၣ် ပှၤမဲာ်သၣ်တဟးဂီၤယၤလၢနသုအဃိန့ၣ်, ကဲထီၣ်က့ၤသးကကန့ၣ် သုဟးတွံၢ်လဲၣ်ဘျးဆ့ပှၤကမျၢၢ်ဖိ, နသုကိးပၠးလၢပှၤတၢ်ခံးတၢ်လၤဖိန့ၣ် သုဆိကမိၣ်ပၠးစးတထံၣ်အီၤ, နသုဆိကမိၣ်လီၤနသုသးက့ၤဧါ လၢတၢ်ခံးတၢ်လၤမဲာ်သၣ်ကဟးဂီၤထဲလဲၣ်. အဝဲမ့ၢ်ကဲထီၣ်သးဒ်သိး နသုတဲလီၤပၠးသးလၢဝဲဒၣ်ပမၤတၢ်ကရၢကရိကစၢ်, ယၤအံၤမ့ၢ် ယကတဲပၠးနသုနီၤ, ပှၤဟးမၤတၢ်တမံၤတမံၤ ပှၤဟးကၠီညါတၢ်တမံၤတမံၤတမံၤနၢ်ဟူဧါ, ယတဟးမၤယသးလၢယကအီၣ်ဘၣ်စ့အဂီၢ် ယတဟးမၤသးဒ်န့ၣ် လ့ၤတက့ၤယတတူၢ်လိာ်ဘၣ် လၢပှၤကတဲဘၣ်ယၤအဂီၢ်န့ၣ်, တၢ်တမံၤမံၤန့ၣ်နၢ်ဟူဧါ, ယမၤ PK ယမၤ PK လီၤ ဂၤဃၢၤမးယတမၤဘၣ်နၢ်ဟူဧါ, အံၤနသုဟဲကိးန့ၢ်ယၤနီၤ, ယတဟးကိးပှၤကညီဘၣ် ယတကၠီမုၢ်ဒုဘၣ် မုၢ်တနံၤန့ၣ် နသုဟးတဲပၠး လါစ့ဖီပာ်စ့ နသုဟးတဲပှၤညီအဃိသတးန့ၣ် နသုမ့ၢ်ဟးကိးပှၤညီန့ၣ် နသုဟးယၢၤထီၣ်ယမံၤ, ကနၣ်မ့ၢ်ထံ, နၢ်ဟူဧါ, နသုမ့ၢ်ဟးကိးပှၤညီန့ၣ် နသုဟးယၢၤထီၣ်ယမံၤ, အအံၤနသုလဲၤကိးဆူစံ, နီၢ်လါစ့ဖီပာ်စ့ နသုဟးယၢၤထီၣ်ယမံၤ တမ့ၢ်ယၤ ယဟးကိးပှၤကညီဘၣ် နသုဟးကိးပှၤကညီန့ၣ် နသုဟးယၢၤထီၣ်ပှၤမံၤဒိၣ်သၣ်ဒိၣ်အမံၤ, နသုဟးကိးနုာ်လီၤပှၤမံၤဒိၣ်သၣ်ဒိၣ်မံၤဘျီန့ၣ် နသုဟးယၢၤထီၣ်အမံၤ, နၢ်ဟူဧါ. မ့ၢ်ဘျီန့ၣ် ဘၣ်ဒိမတၤတဂၤလဲၣ်. လၢခံန့ၣ် နၢ်ဟူဧါ သုတဘၣ်လိၣ်ဟးကိးပှၤမံၤဒိၣ်ဘၣ်. တၢ်မၤညါန့ၣ် သ့ၣ်သုတဘၣ်လိၣ်မၤလၢၤက့ၤဘၣ်. သုမ့ၢ်ဘၣ်သးသထ့န့ၣ် သထ့ဒၣ်ဝဲနသုကစၢ်န့ၣ်, သုတဘၣ်လိၣ်ဟးကိးပှၤကညီဘၣ်. သုမ့ၢ်အီၣ်ဘၣ်န့ၣ် အီၣ်ဘၣ်သုကစၢ်န့ၣ် သုတဘၣ်လိၣ်ဟးကိးပှၤကညီဘၣ် သုနၢ်ဟူဧါ. ယတဲဒၣ် OK နီၤ ဒ်သိး ပတဲဖဲမူကိးအိၣ်န့ၣ်မ့ၢ်နီၤ ဖဲအသု group ပူၤဒ်ခဲအံၤ အသုတဲသကိးတၢ် အသုအိၣ်ဖှိၣ်အသုတဲသကိးတၢ်အံၤမ့ၢ်နီၤ အတဲဝဲလၢအဝဲ အကမၤဘၣ်ဒိဘၣ်ထံးလၢစ့ၢ်ကီး ကမၤဝဲတမံၤမံၤမ့ၢ် အတဲဝဲဒ်တဲဝဲလီၤတံၢ်ဘၣ် အကမၤဝဲတမံၤမ့ၢ် လၢကဒီးအကအိၣ်ပတုာ်အဂီၢ် အဆၢဝဲလၢပအိၣ်ပတုာ်အဝဲခိးဘၣ်မ့ၢ်နီၤ အဝဲတဲပျံၤလၢအမ့ၢ် ကဒီးကအိၣ်ပတုာ်န့ၣ် အဝဲတဲဝဲလၢအဝဲကဟဲကဲခွါမနုၤလဲၣ်န့ၣ်မ့ၢ်နီၤ နာ်က့သ့ၣ် အသုမ့ၢ်ကွၢ် live တခါအံၤန့ၣ် ပကက့ၤတဲဆၢကဒါနသုနီၤ အကဲဒၣ်နသုတၢ်မၤလၢနသုဟးလံၣ်အီၣ်ပှၤကညီဖိဒ်မနုၤန့ၣ် နသုပတုာ် မ့တမ့ၢ်ဘၣ်န့ၣ် လၢနသုကဟဲမၤတဲပျံၤဝဲဒၣ်ဒ်မနုၤပတုာ် နသုမ့ၢ်တပတုာ်ဒံးဘၣ် နသုမ့ၢ်စဲးမၤန့ၣ် ပကဟးဃုနသုတၢ်ဂီၤလီၤ ပကတီၢ်ထီၣ်နီၤ အတၢ်ဂီၤန့ၣ်အိၣ်ပာ်လံ နၢ်ဟူဧါ အတၢ်ဂီၤန့ၣ်အိၣ်ပာ်လံ ပှၤတီၢ်ထီၣ်အသုတကုလံ ဟးလံၣ်အီၣ်တၢ်န့ၣ် ဟဲက့ၤလံၣ်အီၣ်တၢ်န့ၣ် ဟဲက့ၤကွဲယၤလီၤပှၤတၢ်ဃံတၢ်လၤဖိန့ၣ် ပှၤဘၣ်ဒီဒူၣ်ညါ မ့ၢ်လီၤန့ၣ် ဟဲက့ၤန့ၣ် သးတကိးပှၤညီဘၣ် သးတကိးပှၤညီဘၣ် ဘၣ်မနုၤလီၤ နဘၣ်ကိးန့ၢ်ပှၤညီ နဘၣ်လီၤကိးန့ၢ်ပှၤညီတဘၣ်ဘၣ်န့ၣ် မ့ၢ် နသု အများကြီး လူလိမ်ခံရတယ် USA မှာ အကဲဝဲဒၣ်န့ၣ်မ့ၢ် အဟဲက့ၤတဲတၢ်တဲတဖျၢၣ် အဝဲ အဟဲက့ၤတဲပှၤကညီဖဲအံၤန့ၣ်မ့ၢ်နီၤ ဖဲအဟးကွဲဒၣ်ခါန့ၣ် အတဲဝဲဒၣ် အန့ၣ်စ့ဒီဒူၣ်လံ အစ့အါတလၢအဟးပၢ်အစ့လီၤမးတအိၣ်ဘၣ် အဃိန့ၣ် ယဘၣ်သးထံၣ် ယကပာ်နၤလီၤလၢယစ့လီၤ ယကတဲပၠးနၤနီၤ ယတတ့လီၤတိၢ်တစဲး ပှၤမ့ၢ်တဟဲတဲယၤဘၣ်န့ၣ် ယကနၣ်ဘၣ်ယၤန့ၣ် ယကဲပှၤကညီလၢ တမ့ၢ်လၢယစ့ဝံၤစါတၢ်ဒိၣ်ဒိၣ်က့ဘၣ်န့ၣ် ထံၣ်ဧါ တၢ်မ့ၢ်အီၤဒုး တၢ်တခါန့ၣ်လၢယဘျၢလီၤဘၣ်စ့နွံကလီၢ်န့ၣ် အကဲဝဲစ့နွံကလီၢ်န့ၣ်မနုၤလဲၣ် နၢ်ဟူဧါ စ့နွံကလီၢ်န့ၣ် ယပာ်လၢယကဟးမၤဘူၣ်အဂီၢ်ဒၣ်လီၤ ယတဲနသုတီတီလီၤ ပှၤသ့ၣ်ညါထွဲကိးဂၤဒဲးလီၤ စီၤအဲၣ်သ့ၣ်လၢဃုာ်ဒီးနသုကစၢ်နာ်က့သ့ၣ်မးန့ၣ် နသုသ့ၣ်ညါထွဲလီၤ စ့နွံကလီၢ်န့ၣ် ယဆါအီၣ်ဒၣ်အမျးန့ၣ် စ့နွံကလီၢ်န့ၣ် စ့အမျးလၢယကမၤဘူၣ်ဒၣ်လီၤနီၤန့ၣ် ယကတဲပၠးနသုသုနၢ်ဟူဧါ မ့မ့ၢ်ဘၣ်လၢ အဝဲဒၣ် ယမ့ၢ်လီၤကီစ့တပှၢ်တၢၢ်န့ၣ် ယဘျၢလီၤလၢယကစၢ်စ့န့ၣ် နသုကန့ၢ်ဘၣ်ယစ့ကလီၢ်လၢ 60 50 ညါ သုသ့ၣ်ညါလီၤသုသး